ကဲ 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 တမူတကိး တဟါညါအံၤ အဝဲကဲဒၣ် ယပုၢ်ဒ့တဂၤ ဟဲက့ၤမံဒီး ဖဲဟံၣ်တဖျၢၣ်မးနီၤ. အဝဲနၢ်ဟူတဲဒၣ်လၢ ပဒီပုၢ်ဝဲၢ် Power 7 အတၢ်လီၢ်တခါယၤနီၤ. အကစၢ်ဒ်တထံၣ်ဖိအီၤနီတဘျီဘၣ်, နၢ်ဟူဒ်နၢ်ဟူဖိအဘ့ၣ်မး. အဝဲအိၣ်ဒီးကါ parking လီၤဖဲအံၤ တခါန့ၣ် ဟဲမံန့ၣ် တဲဒၣ်တနၤန့ၣ် ဟံၣ်ဒီဖျၢၣ်မးနီၤ, တနၤမးတမၢယဲၢ်ပီၢ်လၢတကိးနီၤ. ဟဲန့ၣ်တမဲာ်ညါ မ့ၢ်ကဲလၢန့ၣ် ကါ parking လီၤ ယ channel လီၤ တဲယအိၣ်နီၤ, Wi-Fi အိၣ်ဒီး TV, TV ဒီးပှၤပာ်တၢ်ခဲအံၤလီၤ, ဟံၣ်ဒီဖျၢၣ်လီၤတခါအံၤ, ယစ့လီၤ. ဘၣ်ဒီးမ့ၢ်က အခါန့ၣ် တၢ်တခါအံၤန့ၣ် တၢ်အီၣ်မ့ၤလီၢ်ပူၤစၢ်နီၤ, အဝဲအံၤန့ၣ် ပာ်ဆ့ကူဆ့ကၤလီၢ်, ဖီအီၣ်တၢ်လီၢ်, တၢ်ဖီအီၣ်လီၢ်လံ, နကဝဲယကဲသ့ၣ်တၢ်တဖျၢၣ် အဝဲ အခါန့ၣ် တၢ်ဖျၢၣ် တၢ်ခါအံၤမတၤလီၤ, တနၤညါန့ၣ်မံတဂၤလီၤ, တနၤညါန့ၣ်မံတဂၤလီၤ, တၢ်လီၢ်ဖဲတဖျၢၣ်, လၢတဖျၢၣ်ခံဖျၢၣ်, အခါန့ၣ်အိၣ်ဖဲတဖျၢၣ်အံၤ ကဒ့ၣ်ဂ့ၤမးဒီး, အခါခံဖျၢၣ်, လၢတဖျၢၣ်နီၤ, air condition ကနးလၢချံပံလီၤလၢတကိး, Oh my God လီၤဝဲ, အဝဲ check ကျီၢ်သ့ဒီးမုၢ်ကီး တနၤမးတမၢယဲၢ်ပီၢ်, တမၢယဲၢ်ပီၢ်ဒီးလီၤတဲာ်လီၤဒီးလၢ 50 လၢနီၤ, တၢ်တပၤ မုၢ်ကဖဲက့ၤအီၣ်ဒီးတၢ်တပၤ, မုၢ်ကအံၤ ကါ parking, ကါ parking လီၤဖးလဲၢ်ကံ နဖးကါခံခိၣ်ဘၣ်န့ၣ်ဒီး, အဝဲကျဲန့ၣ်လီၤတၢ်လီၢ်ခံတဘိ မုၢ်ကလၢနဘိတၢ်မဲာ်ညါမးနီၤ, အိၣ်ဒီးယကဲသ့ၣ်တၢ်အံၤ, န့ၣ်ဒီးစုချံအီၤဒီးကဆီဖိလၢတၢ်ကိးပူၤယဲအံၤအိၣ်, ယကဲသ့ၣ်တၢ်ဝဲပှၤဂၤကနၤလီၤ, ကဆီဖိအဖးကဖီအံၤ, တၢ်န့ၣ်အ့စ့လီၤဒီး တခါနပာ်အီၤယကဲသ့ၣ်ဒီး, အခါဝဲန့ၣ်တၢ်အီၣ်မ့ၤလီၤ, ဝံၤဒီးနဟဲဖီၣ်ဒီးဖဲအိၣ်ဒီး microwave, အိၣ်ဒီးသ့ဃၢၤလီခီနီၤ, အဝဲဟံၣ်ဝဲနီၤ, ကနၤဝဲ, ပာ်, တနၤညါအဝဲမံတဂၤဒီး ခါခံဖျၢၣ်ကဆီဘျီဒၣ်, မံလၢာ်လီၤနီၤ, လၢတၢ်တခါလၢ အ့ၣ်သးလၢတမ့ၢ်ဒီးလၢအကစၢ်ခါမးနီၤ, မၤလၢတၢ်ချၢတစဲးဖိနီၤ, ခါန့ၣ်ခံဖျၢၣ်န့ၣ် ဖးဒိၣ်ကံ အဲအိၣ်ခံဖျၢၣ်န့ၣ်လီၤနီၤ, အဲကနး, နမံအဂၤဒီဆံအ့စ့လီၤ, နမံခါအိၣ်ဖဲန့ၣ်တခါတဖျၢၣ်န့ၣ် ခံဂၤသၢဂၤ, ဒီမါဝၤဒီးနမံဖဲတခါလၢတခါ, အံၤတၢ်ဘၣ်အံၤသ့ၣ်နမံန့ၣ်ဒီးအံၤ, တၢ်လီၢ်ခံဖျၢၣ်, အံၤန့ၣ် လၢ Wi-Fi လၢမတၤပြၢမ့ၢ်ကီး, အ့စ့လီၤ, တနၤမးတမၢယဲၢ်ပီၢ်အံၤ နမ့ၢ်တၢ်အီၣ်မီၣ်ထူလၢတၢ်ချၢကဒုတၢ်မ့ၢ်, ပြဲးလီၤ, မူနီၤ, အိၣ်ဒီး TV မတၤကနၤ လၢ မဲာ်ပာ်မးနီၤ, မဲာ်ပာ်, မဲာ်ပာ်, သီၣ်ဖဲန့ၣ်လီၤ, လၢန့ၣ်လၢတၢ်မဲာ်ညါလၢပှၤဟံၣ်ဝဲမး, ပ့ၢ်မဲာ်အိၣ်ဃဲတဂၤန့ၣ်, ဟံၣ်န့ၣ်လီၤဂာ်လီၤသးကဲအိၣ်ခံဖျၢၣ်မး, လွံၢ်ဖျၢၣ်န့ၣ်, အိၣ်တဖျၢၣ်အံၤ, ဆိကမိၣ်ဒၣ်အကစၢ်လၢအဂၤတဂၤသ့ၣ်ညါမး, အဝဲကွဲးလီၤလၢကဆါညါမးတခါ, တဖျၢၣ်သိးလီၤ, သုမ့ၢ်အဲၣ်ဒိးလီၤကီပှ့ၤန့ၣ်သ့မးနီၤ, ခါအံၤဘၣ်န့ၣ်တဒၣ်, ကဆါအိၣ်ဒီး phone နီၣ်ဂံၢ်ဖဲန့ၣ် 091 တခါအ့စ့ကီးနီၤ, 10 သီမးနီၤ, အဲသ့ၣ်ချံပံလီၤဝဲ, ကနး, တနၤတမၢယဲၢ်ပီၢ်နီၤ, အဝဲနကစၢ်ဖီၣ်, နကစၢ်, နအိၣ်သီမးန့ၣ် ဆှၢအပှ့ၤသ့ဒံးနီၤ, အ့စ့လီၤ, အဝဲဒၣ်ပတီၢ်အိၣ်ဒံးမးဟံၣ်လဲၣ်, အ့စ့လီၤ, ပြးန့ၣ် ပြးအံၤနီၤ, နဝဲန့ၣ်ဒီးဟးလီၤနကးတံၢ်သၢဃဲ, ကနး, တၢ်ဆိၣ်ဂ့ၤဘၣ်ဒီး ဒ့စဘိအသိပှဲၤပှဲၤလီၤတကီဝဲ, ပြး, တမၢလုၢ်ပီၢ် 60 ဝဲ, တမၢဂၤ ယဘိဃာ်, ယဘိဃာ်, န့ၣ်ဝဲ ယယၣ်မးလၢ စ့ဝဲန့ၣ်, တမၢလုၢ်ပီၢ် အဝဲပှဲၤခု န့ၣ်န့ၣ်, အဝဲတမူတကိးမၤဂၤ, ဟဲဒိတၢ်ဂီၤတခါန့ၣ် ကဲလၢမုၢ်ဆါခီအဃိသတးန့ၣ် မုၢ်နၤခီအဃိသတးန့ၣ်, ကွၢ်တယၤတဘၣ် အိၣ်ဖဲစံၣ်ပျီကပၤလီၤမး တၢ်ခဲအံၤနီၤ, ဒဲးဖိတၢ်တဖျၢၣ်ဖျၢၣ်လီၤ, လၢပှၤန့ၣ်ဘုခ့ကျီၢ်, ခ့ကျီၢ်အိၣ်ဒီးပနၢ်ကိၢ်, ပဟဲဘှီတၢ်ခဲအံၤတနံၤညါဝဲလၢနီၤ, တၢ်မၤတဝံၤနီၤ ဆါခဲလၢာ်ဘၣ်, ဖုအံၤမး, ပှၤခဲအမဲာ်ညါအိၣ်ဒီးပှၤသူၣ်အီၤဒီးကနၣ်ဒီး, သူၣ်အီၤ, တၢ်ဒီးတၢ်လၢ်ဖိတနၢ်, ဒုးခိၣ်သးလီၤကဲဖျၢၣ်ဖျၢၣ်န့ၣ်, ကနၣ်ဝဲဖဲဟဲက့ၤလၢမုၢ်ဆါခီ, မ့ၢ်နာ်က့ၤဖဲပဒိၣ်ဒီး, တၢ်ခံးကဲန့ၣ်, ကနၣ်, ကနၣ်, မုၢ်နီၤလီၤ. ပှၤလီၤတ့ၢ်ခံတကိးဘၣ်, မီၢ်ကၠီလီၤတ့ၢ်ခံတကိးသွါ, ကဲနီၤ တမူတကိးတခါ ယကဒိက့ၤလၢ ထံဖိဒိၣ်ခီခီဘၣ် မုၢ်ဆါခီကဲနီၤ, တခါကျဲဟဲနုာ်န့ၣ် ကအိၣ်ဝဲလၢဖဲအံၤဘၣ်မး အနီၢ်နီၢ် အမ့ၢ်မၤတြဲၤ, တခါမၤဒီးအံၤ တၢ်ပာ်ဖးက့မး, နဟဲနပာ်လီၤကါဖဲမး, ဘျီနမ့ၢ်လဲၤထီၣ်နုာ်လီၤကျဲန့ၣ် ကအိၣ်ဝဲဒၣ်လၢဖဲတဘိ, ဒီးလၢတဘိမး ကျဲကအိၣ်ခံဘိနီၤ, ဖးလဲၢ်ကံတခါအံၤ, ဖဲပာ်ဂၤဆံတဘျီလီၤနီၤ, မဟါကန့ၣ် လဲၤနုာ်ကျဲလၢတခါန့ၣ် ဟဲနုာ်ကျဲလၢဖးက့လီၤလံဘၣ်နီၤ, တခါန့ၣ်နပာ်ဝဲ complete တဘျီလီၤနီၤ, ပာ် complete ဖိဒီးဖိလီၤ, ဘျီယဟဲလၢပဟဲတဲမးအံၤ ဖီၣ်တၢ် ဖးကပူၤနီၤ, ဖးကပူၤ အိၣ်ဝဲဒၣ် microwave ဖိတဖျၢၣ်, တၢ်ကဲဃၢၤလီခီလီၤ, လၢပာ်လၢဟံၣ်လီၢ်ခံတကီၢ် ဟံၣ်လီၢ်ခံန့ၣ် ယိၤဟံၣ်န့ၣ်ဒီးအိၣ်, ကဲဃၢၤလီခီလီၤ, ဘျီဒ်န့ၣ် ပှၤလၢဟဲက့ၤလၢ family နီၤ, ပှၤလၢဟဲက့ၤလၢ family န့ၣ် ဒီး channel အီၤတဘျီန့ၣ်ဖဲအံၤ, ဝဲပာ်အီၤဘံယၤဖိဒီးဖိအံၤ ပာ်လီၤ, လီခီတမတၤသ့ၣ်အလီၤဘျီဒ်န့ၣ်, ဖဲအံၤန့ၣ်အိၣ်ဝဲဖဲအံၤ, နကနုာ်ဖဲတလးပူၤဖဲတဘ့ၣ်, တလးပူၤဖဲတဘ့ၣ် လၢန့ၣ်ပှၤတမှံၤခါဖးဒိၣ်လၢတဖျၢၣ်နီၤ, တမဲာ်ညါ, ဒီးအခါလၢမံဂီၤန့ၣ်, အိၣ်ဝဲခံဖျၢၣ်နီၤ, ခံခါဖးဒိၣ်ဒ်လီၤတကီၢ်န့ၣ်, ဖးဒိၣ်လီၤ, aircon ဖိဒီးဖိ, ပှၤနတၢ်မၤ aircon လၢ 23 အံၤလီၤ, တမၤ 16 အံၤဘၣ်န့ၣ်, နမံဖဲအံၤ, အီၤဒီးဃဲ, ဆၢဂ့ၤဆၢဝါလိာ်သးဒီးယိၤမုၢ်လၢန့ၣ်ဟါ, ပြဲး, တခါ, ဖဲအံၤတခါ, ခံခါ, ကနၣ်လီၤနီၤ, မ့ၢ်ကီး ပလၢမုၢ်ဆါခီမးနီၤ, လၢတခါကနၣ်အံၤ, aircon မ့ၢ်လၢကနၣ်, အခါမုၢ်နီၤ, မ့ၢ်လၢ ကစၢၢ်ဃီဖဲအံၤနီၤ, ခံခါ, အိၣ်ဝဲဒၣ်, aircon အိၣ် အိၣ်ဒီးမဲာ်ထံကလၤဖးဒိၣ်အိၣ်နီၤ, မဲာ်ထံကလၤ, အိၣ်ဘျီဒီး, အံၤဒီးကအိၣ်ဝဲဒၣ်ခံဖျၢၣ်နီၤ, အံၤဒီးဖဲတဖျၢၣ်, အိၣ်ဝဲဒၣ်လၢတၢ်လုၢ်ထံလီၤ, တၢ်လုၢ်ထံလီၤ, အံၤဒီးလၢတဖျၢၣ်လီၤ, လၢတဖျၢၣ်, လၢတဖျၢၣ်န့ၣ်တၢ်လုၢ်ထံလီၤအိၣ်က့ၤ, အံၤဒီးဝဲဒၣ်အိၣ်ဒီးမဲာ်ကလၤအံၤမး မဲာ်ထံကလၤ, ဒိၣ်တၢ်ဖျါလၢကစၢ်ကဝဲဒီး, အံၤလၢမဲာ်ထံကလၤနီၤ, ကနၣ်, ယဝဲတမ့ၢ်ယပှၤဒၣ်တၢ်သံတကီၢ် ယခါတမူတကိးမ့ၢ်ဟဲတၢ်ဘ့ၣ်တလးလီၤဖဲဒီဘ့ၣ်မံလီၤဖဲန့ၣ် အ့စ့ sofa ဖိဒီးဖိအိၣ်လီၤ ကနၣ်နီၤ, Wi-Fi လၢ free ဘၣ်လီၤဒီးဝံၤလီၤတကီၢ်, ကနၣ်, ပှၤန့ၣ်လၢဒၢးမဲာ်ညါမုၢ်ကနၣ်, ဟံၣ်မဲာ်ညါဃဲ အ့စ့လၢန့ၣ်, ဖးဒီး Facebook ကနၣ်, တဲဝဲကနၣ်တမူတကိးနီၤ မ့ၢ်ဒၣ်မံလၢ dollar သ့ၣ်န့ၣ်ဒီး ခဲအံၤ, မံတသီတသီသ့ၣ်န့ၣ်နီၤ တသီဒ်တမ့ၢ်ယဲၢ်ပီမး, ပြးလီၤဝဲ, ဟဲက့ၤလၢ family လီၤဒ်အ့စ့ဝဲနီၤ, ကနၣ်လီၤ, မ့ၢ်က့ၤလၢ family န့ၣ် ဆဲးကျိးသ့လီၤတမူတကိးနီၤ, တနၣ်တမ့ၢ်ယဲၢ်ပီဒီး, မ့ၢ်တခါန့ၣ် ဒါလီၤလၢချီၣ်ဖဲမံဝဲ, အဂၤ 10 စ့လီၤ အဂၤ 10 လၢ 20 ယဲၢ်တခါနီၤ, မံခါဖဲန့ၣ်တြီတဘ့ၣ်ဒီး ပာ်လီၤလၢ တလဲၤငါလၢ hotel ဘၣ် မံဖှိၣ်ဖဲဒၣ်, အ့စ့လီၤ ဖးလၢကံ, ကနၣ်.